နၤလၢအဂ့ၤ, နၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲး, ဒီပုၢ်ဝဲၢ်သ့ၣ် တၢ်တနၤညါအံၤ ဟံးန့ၢ်ဝဲဒၣ်တၢ်ကစီၣ်လၢ R2K အတၢ်ကစီၣ်တခါ, ဒီး R2K လီၤမၢ်တဒၣ်ယၤတစှၤသီညါ, အဝဲဒၣ် တၢ်ကစီၣ်လၢကွဲးလီၤဝဲဒၣ်လၢအဖျၢၣ်န့ၣ် တဖီၣ်လီၤဝဲဒၣ်ဘၣ်ဖးယံာ်, မ့မ့ၢ်လၢ video န့ၣ် ဒုးဖီၣ်လီၤဝဲဒၣ်ထီဘိလီၤ. တၢ်ဖဲမဟါတနံၤန့ၣ် အဝဲပၢၢ်ထီၣ်ကဒါက့ၤ အဃိသတးဒီးန့ၣ်ဒီး ယန့ၢ်အါထီၣ်ကဒီးဝဲဒၣ်တၢ်ကစီၣ်အကျိၤတခါကဒီး, လၢညါန့ၣ် ယဟံးန့ၢ်ထီဘိယံာ်လီၤ. ခီဖျိလၢအဝဲလီၤမၢ်သဒၣ်ယၤဘျီ ယမၤတဘၣ်ဒီး အဝဲမၤဝဲဒၣ်ထဲအဝဲလၢ video clip လၢလၢဘျီ ယမၤပိာ်အခံတပ့ၢ်နီၤ. အဃိသတးဒီးန့ၣ် တနံၤညါခီန့ၣ်ဒီး ယဟံးန့ၢ်ဝဲဒၣ်လၢ R2K အတၢ်ကစီၣ်တခါအံၤန့ၣ် အဝဲကွဲးလီၤဝဲဒၣ်တၢ်ကစီၣ်ခိၣ်တီကကးအံၤ တဲဝဲဒၣ်လၢ ဖၣ်ပူၣ်တၢ်တိာ်ကူၣ်ကျဲၤသုးကလၢၤ သုတလီၤအဂီၢ် သုးကီၣ်ကး ခီၣ်ဆၢတၢ်ဆူၣ်ဆူၣ်ကိၤကိၤ ဒီးဆှၢတၢ်မၤစၢၤခီဖျိလၢကဘီယူၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ အဝဲန့ၣ်ဒုး တၢ်လီၢ်တၢ်ကျဲလၢအဝဲတၢ်ကစီၣ်ခိၣ်တီယၢၤထီၣ်ဝဲဒၣ်န့ၣ်ဒုး ပတယာ်ဘၣ်လီၤ လၢသုးက့ယဲၢ်တကပၤလီၤ. တဲဝဲဒၣ်လၢဖၣ်ပူၣ်တၢ်တိာ်ကူၣ်ကျဲၤသုးကလၢၤ ခီပညီမ့ၢ်ဝဲဒၣ်သုးကလၢၤဖးဒိၣ်ဖဲန့ၣ်တဖျၢၣ် သုတလီၤတဂ့ၤန့ၣ် တဲဝဲဒၣ်ပယီၤသုးသ့ၣ်တဖၣ်န့ၣ်ဒုး ပှၤဂုာ်ကျဲးစၢးဝဲဒၣ် လၢာ်ဂံၢ်လၢာ်ဘါဆူၣ်ဆူၣ်ကိၤကိၤလီၤ တဲဝဲဒၣ်ကကးန့ၣ်. တၢ်ကစီၣ်န့ၣ် R2K ကွဲးလီၤဝဲဒၣ်ဖဲတၢ်တနံၤညါအံၤ လါ December အသီ 10 2024 နံၣ်န့ၣ်လီၤ. ကဲ, တၢ်ကစီၣ်န့ၣ်ဒီးကွဲးကဒီးဝဲဒၣ်ဆူမဲာ်ညါကကးအံၤ တဲဝဲဒၣ်လၢ KNU ကညီဒီကလုာ်စၢဖှိၣ်ကရၢ သုးက့နီၣ်ဂံၢ် 5 ကီၢ်ရ့ၣ်မုၢ်တြီၢ်အပူၤ ဖၣ်ပူၣ်သုးကီၣ်ကး တၢ်တိာ်ကူၣ်ကျဲၤသုးကလၢၤသုတလီၤအဂီၢ် သုးကီၣ်ကးအသုးဖိတဖၣ် ခီၣ်ဆၢတၢ်ဆူၣ်ဆူၣ်ကိၤကိၤ ဝံၤ မၤဂ့ၤထီၣ်တၢ်တြီဆၢ drone သနူတဖၣ် ဒီးဆှၢတၢ်မၤစၢၤ ခီဖျိလၢကဘီယူၤတဖၣ်အဂ့ၢ် တၢ်သ့ၣ်ညါဘၣ်လၢတၢ်ပၢၢ်ဆၢဂံၢ်ခီၣ်ထံးတၢ်ကစီၣ်အိၣ်န့ၣ်လီၤ. အဝဲန့ၣ်ဒီးတဲဝဲဒၣ်လၢ ပယီၤသုးလၢအအိၣ်ဝဲဒၣ် လၢဖၣ်ပူၣ်သုးကလၢၤသ့ၣ်တဖၣ်န့ၣ် ခါခါအံၤန့ၣ် တဲဝဲဒၣ်အသုဝဲန့ၣ်ဒီး မၤဂ့ၤမၤဝါမၤပံမၤကျၢၤ မၤဂၢၢ်ထီၣ်ဝဲဒၣ် မၤဂ့ၤထီၣ်ဝဲဒၣ်သုးကလၢၤတဖျၢၣ်န့ၣ် ယဆိကမိၣ်သးန့ၣ်ဒုး အသုဝဲသ့ၣ်တဖၣ် လိၣ်ဘၣ်ဝဲဒၣ်သုးကလၢၤတဖျၢၣ်အံၤဒိၣ်မး, တဘၣ်သးဟ့ၣ်ဝဲဒၣ်လၢသုးကလၢၤတဖျၢၣ်အံၤလီၤဘၣ် လီၤကွံာ်ဝဲဒၣ်လၢကညီသုးပာ်ဖှိၣ်သ့ၣ်တဖၣ်အစုပူၤဘၣ်န့ၣ် ပှၤ တဘၢသီဒီဖျၢ တဘၢသီဒီတၢ်ဒ့အဲၣ်ဘၣ်အဒၢလီၤ. ပှၤလဲၤမၤဘူးအတၢ်တန့ၢ်ဘၣ်. ပှၤမ့ၢ်လဲၤမၤဘူးန့ၣ်ဒုး ကလူၤအ့ၣ်ကလူၤဖျးကလူၤကၠီၣ်ပှၤကညီတုၤလၢပှၤခိၣ်ညီပှၤခးဘဲလီၤ. အဃိသတးန့ၣ်န့ၣ် အိၣ်ဒီးဝဲဒၣ်တၢ်တြီဆၢဝဲဒၣ်ကညီသုးပာ်ဖှိၣ်သ့ၣ်တဖၣ်န့ၣ် ဒူဒူကိၢ်ကိၢ်လီၤ. တဲဝဲဒၣ်ကကန့ၣ် တကးဒံးဘၣ်ဖဲအံၤန့ၣ် တၢ်ကစီၣ်တဲဝဲဒၣ်လၢအသုဝဲသ့ၣ်တဖၣ်န့ၣ် မၤဂ့ၤထီၣ်ဝဲဒၣ်တၢ်တြီဆၢ drone အသနူနၤဧၢ ယဆိကမိၣ်သးတယာ်ဝဲဒၣ်ဘၣ်လၢအပူၤကွံာ်န့ၣ် အသုဝဲသ့ၣ်တဖၣ်န့ၣ် ဘၣ်ဒိ ဒီးကညီသ့ၣ်တဖၣ်အ drone န့ၣ် အါဆံးဒိၣ်လဲၣ်. ခီဖျိလၢကညီသုးပာ်ဖှိၣ်သ့ၣ်တဖၣ်အ drone ဒုးကဲထီၣ်တၢ်ဟးဂူာ်ဟးဂီၤ လၢအသုဝဲသ့ၣ်တဖၣ်အဂီၢ်ဆံးအါလဲၣ်န့ၣ် သ့ၣ်ညါဝဲဒၣ်နၤဧၢ. အဃိသတးဒီးန့ၣ် အဝဲမၤဝဲဒၣ်တၢ်တိာ်ကျဲၤသနူလီၤလီၤဆီဆီတခါလီၤ. လၢကအိၣ်ထီၣ်ဝဲဒၣ်ဒီးတၢ်တြီဆၢ drone အသနူ တဲဝဲဒၣ်ကကန့ၣ်ထံဧါ. အဃိသတးဒီးန့ၣ်ဒုး တၢ်လၢတၢ်တြီဆၢ drone န့ၣ် ဒ်သိးတၢ်ခါခါအံၤပသ့ၣ်ညါန့ၣ် အိၣ်ဒီးတၢ်စုကဝဲၤတၢ်ပီးတၢ်လီ လၢအတြီဆၢ drone သ့ၣ်တဖၣ်န့ၣ် အိၣ်ထီၣ်လံ. ဘၣ်ဆၣ်နာ်က့ဒီးန့ၣ်ဒီး ဘၣ်တခါခါန့ၣ်ဒုး တြီဝဲဒၣ်တန့ၢ်ခဲလၢာ်ဘၣ်. လၢတြီတန့ၢ်ခဲလၢာ်ဘၣ်အဃိန့ၣ်ဒီး ပဝဲဒၣ်ပသုးပာ်ဖှိၣ်သ့ၣ်တဖၣ်န့ၣ် ပသူဒံး drone သ့ဒံးဒၣ်တၢ်လၢတၢ်လီၢ်အါပူၤဒံးန့ၣ်လီၤ. ဘၣ်ဆၣ်နာ်က့ဘၣ်တခါခါန့ၣ်ဒုး ယူၤထီၣ်ဒီးလီၤတဲာ်လီၤ. ဒ်သိးဒီးပနၢ်ဟူလၢ အဝဲဒၣ်ပပုၢ်ပှၤသုးဖိလၢတၢ်မဲာ်ညါသ့ၣ်တဖၣ်န့ၣ်တဲဝဲ အဃိသတးဒီးန့ၣ် လၢသုးက့ယဲၢ်တကပၤန့ၣ်ဒုး ပှၤ သုဝဲသ့ၣ်တဖၣ်န့ၣ်ဒုး ဒုးအိၣ်ထီၣ်ဝဲဒၣ်လၢတၢ်တြီဆၢ drone အသနူနီၢ်ဆိ မၤဝဲဒၣ်မိၢ်မိၢ်နီၢ်နီၢ်လီၤ. ဝံၤဘျီန့ၣ် ကွဲးဝဲဒၣ်တၢ်ပၢၢ်ဆၢ drone တဖၣ် ဟဲနုာ်သုတန့ၢ်အဂီၢ် သုးကီၣ်ကးန့ၣ် စးထီၣ်ဖဲလါနိၣ်ဝ့ဘၢၣ်အပူၤ မၤဂ့ၤထီၣ်တၢ်တြီဆၢ drone သနူတဖၣ်အဂ့ၢ် KNLA သုးဘၣ်မူဘၣ်ဒါတဂၤတဲဝဲလီၤ. ထံၣ်ဧါန့ၣ် လၢပပှၤတကပၤသနာ်က့န့ၣ် ပသ့ၣ်ညါ ပ drone ယူၤထီၣ်န့ၣ် အလဲၤတၢ်တန့ၢ်ဘၣ်. အဃိသတးဒီးန့ၣ် ပသ့ၣ်ညါလၢပယီၤသုးသ့ၣ်တဖၣ်န့ၣ် ကူၣ်ထီၣ်ဖးလီၤဝဲဒၣ်လံ လၢကဒီၣ်တဲာ်ဖၠးတဲာ်ကွံာ်ဝဲဒၣ် ပတၢ်ဟူးတၢ်ဂဲၤအကျိၤတခါအံၤ ဒီးမ့ၢ်ဝဲဒၣ်တၢ်ဟူးတၢ်ဂဲၤအကျိၤတဘိ လၢပထံၣ်လၢအကဲဘျုးဒိၣ်မး ခါခါအံၤ drone သ့ၣ်တဖၣ်န့ၣ် ပသူအီၤလၢဒုးယၤ အဃိသတးန့ၣ် ပယီၤသ့ၣ်တဖၣ်သနာ်က့ အခိၣ်နူာ်လါမး သ့ၣ်ညါဝဲဒၣ်အဃိ အသုဝဲအါ နမၤယၤလၢ drone မ့ၢ်ယၤဘၣ်တၢ်နီတမံၤဘၣ် တဲဝဲဒၣ် ပပှၤဘၣ်မူဘၣ်ဒါပာ်ဖျါထီၣ်ဝဲဒၣ် ပယီၤစးထီၣ်ဝဲဒၣ် အတၢ်ဟူးတၢ်ဂဲၤတခါန့ၣ် လၢလါနိၣ်ဝ့ဘၢၣ် ဖဲမဟါတလါလံ ပှၤတဂၤ တဲဝဲဒၣ်ကကအံၤ drone တဖၣ်န့ၣ် စးထီၣ်ဖဲလါနိၣ်ဝ့ဘၢၣ်အပူၤ သုးကီၣ်ကးတကပၤ ပၢဆှၢဃာ်ဝဲလၢ ကၠၣ်မၣ်အဃိ ကၠၣ်မၣ်န့ၣ်မတၤဒ်လဲၣ်နၤ အဃိ နုာ်လီၤတန့ၢ်နီတစဲးဘၣ် ပျၢ်ထီၣ် drone ဒီးတၢ်အိၣ်သး အိၣ်လၢဘၣ်ဟဲက့ၤကဒါလီၤအဂ့ၢ် သုးဘၣ်မူဘၣ်ဒါတဲဝဲန့ၣ်လီၤ. ထံၣ်ဧါန့ၣ် အဃိသတးဒီးန့ၣ် အမၤဝဲဒၣ် အခီပညီန့ၣ် ခီဖျိပသူအီၤ drone မ့ၢ်တန့ၢ်လၢၤဘၣ်န့ၣ်ဒုး မ့ၢ်တဲလိၤလိၤပှၤ တၢ်တခါအံၤ ပကဘၣ်ကူၣ်ထီၣ်ဖးလီၤကဒီးလၢအဂၤတမျိုးလီၤ. မ့တမ့ၢ်ဘၣ်ခီန့ၣ်ဒီး ပကဘၣ်သူဒီးမတၤဒုးအပီၣ်လီလဲၣ် လၢ အခီပညီန့ၣ်ဒီး သုတဘၣ်တၢ်မၤတံာ်တာ်အီၤ ဒ်သိးဒီး drone တဂ့ၤအဂီၢ် ယဆိကမိၣ်သးလၢ ပဝဲဒၣ်တကပၤသနာ်က့ ပှၤလၢအနၢၤ technology ပပှၤသုးဖိ မ့တမ့ၢ်ဘၣ်ခီ ပပှၤကမျၢၢ်လၢအအိၣ်ဒီးတၢ်သ့တၢ်ဘၣ်လၢကီၢ်ချၢသ့ၣ်တဖၣ် ယဆိကမိၣ်သးလၢသုကူၣ်စၢၤမ့ၢ်သ့ သုကဘၣ်ကူၣ်စၢၤလံ. ခီပညီလၢသုးက့ယဲၢ်တကပၤန့ၣ် ပယီၤမၤဝဲဒၣ်ကအံၤ မ့ၢ်ကဲထီၣ်ပာ်ထီၣ်န့ၣ် တမ့ၢ်ထဲလၢအဝဲကပတုာ်ထဲသုးက့ယဲၢ်ဘၣ်. သုးက့လၢအဂၤသ့ၣ်တဖၣ်သနာ်က့ ပယီၤကဟူးဂဲၤစ့ၢ်ကီးဝဲဒၣ်န့ၣ်လီၤ. ဖဲဖဲန့ၣ် ပှၤဘၣ်မူဘၣ်ဒါတဲဝဲဒၣ်လီၤန့ၣ် တဲဝဲဒၣ်ယူၤထီၣ်ဒီးနုာ်လီၤ တန့ၢ်နီတစဲးဘၣ် ပျၢ်ထီၣ် drone ဒီးတၢ်အိၣ်သး အိၣ်လၢကဘၣ်ဟဲက့ၤကဒါက့ၤန့ၣ်လီၤ. နထံၣ်ဧါန့ၣ် အခီပညီပ drone သ့ၣ်တဖၣ်န့ၣ် ယူၤထီၣ်ဒီးလဲၤလၢပယီၤအိၣ်တန့ၢ်လၢၤဘၣ်. အဝဲန့ၣ် ပယီၤအိၣ်ဒီးတၢ်သ့ၣ်ညါဝဲဒၣ်ပတၢ်လီၤတူာ်လီၤကာ်တကွံာ်လံ. အဃိသတးဒီးအိၣ်က့ၤလၢပှၤလီၤ ပကဘၣ်စးထီၣ်ကူၣ်ထီၣ်ကဒါက့ၤကကလဲၣ်. မ့တမ့ၢ်ဘၣ်ခီန့ၣ်ဒီး ပထီဒါကဒါက့ၤ ပယီၤအတၢ်မၤတံာ်တာ် drone အတၢ်ယူၤသ့ၣ်တဖၣ်အံၤ မ့ၢ်အကွဲးအိၣ်တကျိၤကျိၤဧါ. မ်ပှၤလၢအိၣ်ဒီးတၢ်သ့တၢ်ဘၣ်သ့ၣ်တဖၣ် ပကဟဲက့ၤမၤစၢၤပပှၤကလုာ်လၢတၢ်မဲာ်ညါသ့ၣ်တဖၣ်အံၤတက့ၢ်. ကွဲးကဒီးဝဲဒၣ်ဆူမဲာ်ညါ ဖၣ်ပူၣ်တၢ်တိာ်ကူၣ်ကျဲၤသုးကလၢၤအဂီၢ် သုးကီၣ်ကးဟဲမၤစၢၤဝဲလၢကဘီယူၤဝံၤ တ့ၢ်လီၤန့ၢ်ဝဲတၢ်ဘူၣ်တဖၣ်အဂ့ၢ်တဲဝဲလီၤ. ထံၣ်ဧါန့ၣ် မ့ၢ်ဟဲဝဲဒၣ်လၢခီၣ်န့ၣ်ဒုး ပသ့ၣ်ညါဟဲဝဲဒၣ်တညီဘၣ်. အဃိန့ၣ်ဒီး မၤက့ၤဝဲဒၣ်လၢကဘီယူၤလဲၤလဲၤလီၤ. ဟဲတ့ၢ်လီၤန့ၢ်ဝဲတၢ်အီၣ်တၢ်အီကျိချံပှၤသၣ်သ့ၣ်တဖၣ်အမံၤလီၤ. ပထံၣ်ဘၣ်ကကန့ၣ် ဝံၤလီၤန့ၣ် ကွဲးကဒီးဝဲတဲဝဲဒၣ်သုးကီၣ်ကးအသုးဖိ ဟဲထီၣ်လၢကမၤစၢၤတၢ်တဖၣ် KNLA သုးပာ်ဖှိၣ်တဖၣ် ဒုးခးအီၤအဃိ ဘၣ်ဒိဆါဝံၤ ဂုၤက့ၤအခံ ဖဲကတၢၢ်တံာ်သုးကလၢၤန့ၣ်လီၤ. ထံၣ်ဧါန့ၣ် အခီပညီန့ၣ်ဒီး ဟဲလၢကဟဲမၤစၢၤဝဲဒၣ်အပှၤသ့ၣ်တဖၣ်န့ၣ် ဟဲဝဲဒၣ်တုၤဖဲကတၢၢ်တံာ်လီၤ. ပပှၤသ့ၣ်တဖၣ်အိၣ်ခိးခးသုဝဲအဃိန့ၣ်ဒီး ကဲထီၣ်တၢ်ကီတၢ်ခဲတၢ်တံာ်တာ်ဘျးက့ၤ လၢအသုဝဲသ့ၣ်တဖၣ်အဂီၢ် ဝံၤဘျီန့ၣ် သုးကီၣ်ကးအသုးကျိၤ ဟဲထီၣ်လၢကမၤစၢၤတၢ်တဖၣ်န့ၣ် အါတက့ၢ် ထီထီၣ်ဃာ် BGF တၢ်စဲပနီၣ်တဖၣ်ဝံၤ တၢ်နီၤဖးဘၣ်ကီအဂ့ၢ်တဲဝဲလီၤ. ထံၣ်ဧါန့ၣ် အဝဲသူကဒီးဝဲဒၣ်လၢ BGF အတစ့း အတၢ်ပနီၣ်ကဒီး အဃိန့ၣ်ဒီး ခီဖျိလၢ အသုဝဲသ့ၣ်တဖၣ်သူဝဲဒၣ် BGF အတၢ်ပနီၣ်ကဲကန့ၣ်န့ၣ်ဒီး လၢပပှၤတကပၤသနာ်က့ တဲဝဲဒၣ်လၢပခွဲးဖး ပနီၤဖးအီၤသ့ၣ်တဖၣ်န့ၣ်ဒီး ကီထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးမ့ၢ်လီၤတၢ်တခါန့ၣ်ဒုးကီထီၣ်တပှၢ်ကတၢၢ်လီၤ. နီၢ်ကီၢ်န့ၣ်ဒုး မ့ၢ်တၢ်ကစီၣ်မ့ၢ်ဟးထီၣ်ယၤဒုးပသ့ၣ်ညါလီၤ. အခီပညီန့ၣ်ဒီး လၢပပှၤတကပၤကညီဖိကဒဲကဒဲန့ၣ် ပတဘၣ်သးခးလိာ်သးဘၣ်. အခီပညီနမ့ၢ်ခးဒီး မ့ၢ်ဘၣ်ဘၣ်ဖုးလၢ BGF လီၤဒီး ပှၤလၢသံဒီးမ့ၢ်ပှၤကညီကဒီး တၢ်ကွၢ်စး အဃိသတးဒီးန့ၣ်ဒီး ထံၣ်န့ၢ်ကဒီးဝဲဒၣ် ဖဲန့ၣ်တကွဲးကဒီးလံ. ဘၣ်တဘၣ်ဆူမဲာ်ညါကကးထီၣ်လဲၤလူ BGF ဆံးကးဟဲထီၣ်ခးပှၤပတဲတဘၣ်ဘၣ်. မ့မ့ၢ်လၢတၢ်တနံၤန့ၣ် မ့ၢ်တုၤဃီဒုး ယဆိကမိၣ်ဒုးမၤတဘၣ်လၢၤဘၣ်. မၤတဘၣ်လၢၤဘၣ် ခီဖျိလၢအဝဲခးပှၤန့ၣ်ဒုး ပဘၣ်ခးကဒါက့ၤက့လီၤ တဲညီလိၤလိၤ. ဒ်သိးဒီးပှၤကညီသ့ၣ်တဖၣ်သုတခးအီၤတဂ့ၤ မ့တမ့ၢ်ဘၣ်ဃီသုက ခိၣ်နူာ်ကစူၣ်အဂီၢ်န့ၣ်ဒီး အဝဲမၤလၢ BGF ဆံးကးကဒီးတဲဝဲ. ဝံၤလီၤလၢကတၢၢ်န့ၣ်ဒီး ကွဲးက့ၤဝဲဒၣ် ဖၣ်ပူၣ်တၢ်တိာ်ကျဲၤ တၢ်တိာ်ကူၣ် ကျဲၤသုးကလၢၤန့ၣ် လၢဂီၤခီဒီးမုၢ်နၤခီကတီၢ်န့ၣ် ခးလီၤနါစိၤကျိဖးဒိၣ်အိၣ်ဝဲ ဝံၤမုၢ်ဆါခီတကပၤဒုး ခးလီၤဝဲစှၤအဂ့ၢ် တၢ်သ့ၣ်ညါဘၣ်လီၤ. အဝဲန့ၣ်ဒီးတဲဝဲဒၣ်လၢ မ့မ့ၢ်လၢမုၢ်ဂီၤခီ ဒီးလၢမုၢ်နၤခီန့ၣ် ပယီၤသုးသ့ၣ်တဖၣ်ခးလီၤကျိဖးဒိၣ်အိၣ်, ခးလီၤကျိဖးဒိၣ်အိၣ်, ဘၣ်ဆၣ်သနာ်က့ မ့မ့ၢ်လၢမုၢ်ဆါခီန့ၣ်ဒီး ခးဝဲဒၣ်စှၤတစဲးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် R2K အတၢ်ကစီၣ် လၢကွဲးဃာ်ဝဲဒၣ်ဖဲမဟါ ဖဲတၢ်တနံၤညါအံၤလီၤ. ဘၣ်ဃးဒီးသုးကယဲၢ် ဘၣ်ဃးဒီးဖၣ်ပူၣ် ပယီၤသုးကလၢၤ ကိးဝဲဒၣ်တၢ်တိာ်ကူၣ်ကျဲၤသုးကလၢၤ မ့ၢ်သုးကလၢၤဖးဒိၣ်တဖျၢၣ် အဂ့ၢ်အကျိၤအကစီၣ်န့ၣ်လီၤ. အဃိသတးဒီးန့ၣ်ဒီးအဝဲအံၤ မ့ၢ်က့ၤဝဲဒၣ် homework တခါ လၢပပှၤသုးဖိသ့ၣ်တဖၣ်ကဘၣ်ကူၣ်ထီၣ်ဖးလီၤ ကဘၣ်မၤက့ၤကလဲၣ် လၢပတိဒီးပယီၤအတၢ်တြီဆၢ drone သ့ၣ်တဖၣ်အံၤ ပသူ drone မ့ၢ်တန့ၢ်ဘၣ်န့ၣ်ဒုး ပဂံၢ်ပဘါကလီၤစှၤဖးဒိၣ်ညါ တဲညီလိၤလိၤနီၤ. Okay, အဝဲအံၤန့ၣ်ဒီး မ့ၢ်ဝဲဒၣ် R2K အတၢ်ကစီၣ် လၢကွဲးဃာ်ဝဲဒၣ်ယဟံးန့ၣ် ဒီးယဟဲဖး ဒီးယဟဲတဲဂ့ၤတံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပှဲၤအံၤလီၤ. တၢ်ဘျုး.